ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, တဟါညါဒုး ပထံၣ်လိာ်ကဒီးသးလၢတၢ်ကစီၣ်ကဒီးလံနီၤ. တနံၤညါဒုး တၢ်ဒုးတၢ်ကစီၣ်ဒုး ကအိၣ်ဝဲဒၣ်တဘျုးပတီၢ်ညါ, ကအိၣ်တဘျုးပတီၢ်ဘၣ်ဆၣ်သနာ်က့ဒုး မ့ၢ်ဒၣ်တၢ်ကဲထီၣ်သးအဖၢမုၢ်လဲၤလဲၤလီၤမ့ၢ်နီၤ. အခီတၢ်ဒီး တၢ်ကစီၣ်လၢကတဲပၠးဝဲဒၣ်ဒီပုၢ်ဒီဝဲၢ်တနံၤညါဒုး ကမ့ၢ်ဝဲဒၣ်တၢထံၣ်န့ၣ်နီၤ, အဝဲဒၣ်ဖဲမဟါကဒီးဒ်တဲတ့ၢ်အသိးလီၤ, လၢအမ့ၢ်ဝဲဒၣ် အဝဲပတဲဒၣ်လၢအဝဲ KNU ဒူပျၢ်ယၤကီၢ်ရ့ၣ်နီၤ, လၢအမ့ၢ်ဝဲသုးက့ဃုနီၤ, KNU သုးက့ဃုဒီးတလၢၤကီၢ် အဝဲအဘၢၣ်စၢၤမ့ၢ်နီၤ, တလၢၤကီၢ်စဲၣ်အဘၢၣ်စၢၤ, တၢ်လီၢ်ဖဲကိးဝဲဒၣ်လၢဆီနခွးမ့ၢ်နီၤ, ဆီနခွးန့ၣ်မ့ၢ်နီၤ, အဝဲဒၣ်ပသ့ၣ်ညါလၢ တၢ်ဒုးလၢကဲထီၣ်ဝဲဒၣ်မ့ၢ်နီၤ, ပမ့ၢ်ကွၢ်လၢတလၢၤကီၢ်စဲၣ်တပၤဒီးအိၣ်လၢကၠၣ်မဲၣ်ယီၣ်ကီၢ်ဆၣ်ပူၤမ့ၢ်နီၤ, ဆီနခွးသဝီန့ၣ် တၢ်ဒုးကဲထီၣ်တ့ၢ်အသးအံၤန့ၣ် တၢ်က့ၤပာ်ဖျါထီၣ်ဝဲတၢ်ဂ့ၢ်တၢ်ကျိၤတနံၤညါအံၤ ဘၣ်ဆၣ်သနာ်က့န့ၣ် ပဝဲတၢ်ဂ့ၢ်တၢ်ဒုးတဝံၤဒံးဘၣ်. ဒီးတၢ်ကစီၣ်ခံဂၤတခါ ကပိာ်ထွဲထီၣ်အသးစ့ၢ်ကီးဒီးလၢသုးက့သၢတကပၤတၢ်ဒုးကစီၣ်, ဒီးတၢ်ဂ့ၢ်ကီ ဒီးတၢ်အိၣ်ထီၣ်ဖဲတၢ်လဲၤနုာ်လီၤခးဝဲသုးမီၤစိရိၤတၢ်လီၢ်အံၤန့ၣ် သုးမီၤစိရိၤအပှၤသံဝဲလွံၢ်ဂၤ, ဒီးပသ့ၣ်ညါဘၣ်လၢ sorry သုးမီၤစိရိၤအပှၤန့ၣ် သံဝဲဒၣ်ယဲၢ်ဂၤ, ဒီးပသ့ၣ်ညါဘၣ်ဝဲဒၣ်လၢအဝဲဒၣ် ဘၣ်ဒိဝဲဂၤ 10, ဒီးခီဖျိလၢတၢ်အိၣ်သးအဖီခိၣ် ဒီးတၢ်ကစီၣ်ကပၤ ကတဲပၠးသုခဲကတၢ်ဂ့ၢ်တၢ်ကျိၤတခါမ့ၢ်နီၤ. ဒီးတၢ်ကစီၣ်လၢလီၢ်ခံတခါန့ၣ် သုးမီၤစိရိၤနၢ်ဟူ အဝဲသုးမီၤစိရိၤသ့ၣ်တဖၣ် စးထီၣ်ခဲအံၤကတီၤထီၣ်သးလၢကီးတရံးဝ့ၢ်ပူၤ, နၢ်ဟူဝဲဒၣ်လၢ KNLA ဒီးသိၣ်မှံၤသုးပာ်ဖှိၣ်သ့ၣ်တဖၣ် ကနုာ်လီၤခးရၤမတံ ကနုာ်လီၤခးကီးတရံးအဃိ အဝဲသ့ၣ်ပျံၤတၢ်ဒီးကတီၤအါထီၣ်အသုးဒိၣ်ဒိၣ်မုၢ်မုၢ်န့ၣ်လီၤ. ပကလဲၤဝဲတၢ်ဂ့ၢ်တၢ်ကျိၤတၢ်ကစီၣ်တတီၤဘၣ်တတီၤမ့ၢ်နီၤ, တၢ်ကစီၣ်သ့ၣ်တဖၣ်ဘၣ်တၢ်ကွဲးလီၤဝဲလၢသံလွံၢ်ခါသ့ၣ်တဖၣ်တၢ်ကစီၣ်, ဒီးအဝဲတခါန့ၣ်မ့ၢ်ဝဲဒၣ် MPP မ့ၢ်နီၤ, အတၢ်ကစီၣ်သ့ၣ်တဖၣ်ပာ်ဖျါထီၣ်ဝဲတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. တၢ်ဂ့ၢ်တၢ်ကျိၤတၢတပတီၢ်လၢတဲပၠးဝဲဒၣ်ဒီပုၢ်ဒီဝဲၢ်အီၤဒုန့ၣ် တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ် ကွဲးလီၤဝဲဒ်အံၤမ့ၢ်နီၤ. ကီၢ်သူလ့ၤတၢ်ပၢဟီၣ်ကဝီၤ KNU KNLA သုးက့နီၣ်ဂံၢ်ဃုတၢ်ပၢဟီၣ်ကဝီၤဒီးတလၢၤကီၢ်စဲၣ်အဘၢၣ်စၢၤကီၢ်ဆၢမ့ၢ်နီၤ ခီပညီမ့ၢ်နီၤ, နၢ်ပၢၢ်ယၤပၢၢ်ဒ်န့ၣ် ဖဲတလၢၤကီၢ်စဲၣ်အဆၢ ပှၤလၢအိၣ်သုးက့ဃုဘၣ်ကသ့ၣ်ညါလီၤ ဒ်ဒီပုၢ်ဒီဝဲၢ်တဖၣ်တဲဝဲအသိး မဟါကအသိးနီၤ တၢ်ဂ့ၢ်ဖျါထီၣ်လိာ်သးလီၤ. ဖဲတလၢၤကီၢ်စဲၣ် တလၢတၢ်လီၢ်လၢအမ့ၢ်ဝဲတလၢၤကီၢ်စဲၣ်တကပၤ လၢအကဲဝဲကၠၣ်မဲၣ်ယီၣ်ကီၢ်ဆၣ်မ့ၢ်နီၤ မ့မ့ၢ်ကွၢ်န့ၣ် ဖဲဆီနခွးသဝီပူၤန့ၣ် တဲဝဲဒၣ် တၢ်ဒုးလၢအကဲထီၣ်အသးန့ၣ် သဝီဖိတဖၣ်အိၣ်ကတာ်ထီလၢတၢ်ဘၢၣ်စၢၤ ဃ့ထီၣ်တဖျိဘၣ်အဃိ တၢ်ဘၣ်ဒိဘၣ်ထံးအိၣ်ဝဲဒၣ်တနီၤစ့ၢ်ကီးလီၤ. တၢ်ကဲထီၣ်သးဖဲလါနိၣ်ဝ့ဘၢၣ် အသီ 10 2023 ဂီၤခီဂီၤဂီၤအဆၢကတီၢ်နီၤ သုးမီၤစိရိၤအသုးပၢၤကီၢ်တၢ်လီၢ် အစခါ ဒီးသုးမီၤစိရိၤတၢ်ဆီလီၤတၢ်သမံသမိးအဂ့ၢ်သ့ၣ်တဖၣ်လၢအိၣ်ဆီလီၤသးဖဲ ဆီနခွးသဝီတဖၣ်န့ၣ်န့ၣ် ဖဲသုးက့ဃုမ့ၢ်နီၤ ဆီနခွးပှၤကသ့ၣ်ညါလီၤ. တၢ်လီၢ်တီၤန့ၣ်စ့ၢ်ကီးလၢအပူၤကွံာ်န့ၣ် သုးခိၣ်အဲၣ်စ့ဝါသ့ၣ်လဲၤထီၣ်ခးဝဲလၢဘျီခံဘျီအံၤမ့ၢ်နီၤ ဆီနခွး တၢ်လီၢ်တဖၣ်န့ၣ် KNLA ဒီး PDF နုာ်လီၤ KNLA ဒီး PDF ဒီးသိၣ်မှံၤသုးသ့ၣ်တဖၣ်နုာ်လီၤခးဝဲအဃိ တၢ်ခးလိာ်သးကဲထီၣ်ဝဲဒၣ်ဒိၣ်ဒိၣ်မုၢ်မုၢ်လၢ ဆီနခွးသဝီပူၤန့ၣ်လီၤ. တၢ်ဒုးလၢအကဲထီၣ်အသးန့ၣ် ဒီတနံၤန့ၣ် တၢ်ဒုးလၢကဲထီၣ်အသးဒီတနံၤန့ၣ် ကဘၣ်ဝဲဒၣ်ကဲထီၣ်အသးဒီတနံၤကျၢၤ ခီပညီန့ၣ်လၢဂီၤခီန့ၣ်ကဲခးလီၤ တၢ်ဒုးကဲထီၣ်တုၤဖဲလၢဂီၤခီ 9 နၣ်ရံၣ်အဆၢကတီၢ်န့ၣ် တဲဝဲဒၣ် သုးမီၤစိရိၤ အသုးသ့ၣ်တဖၣ် ဃ့ဝဲသုးတၢ်မၤစၢၤလၢအကဘီယူၤဒုးသုး ခီပညီဘူးဘူးလီၤမ့ၢ်နီၤ ဖဲ မော်လမြိုင်ဝ့ၢ်န့ၣ် လၢအမ့ၢ်ဝဲဒၣ်သုးမီၤစိရိၤမုၢ်ထီၣ်ကလံၤထံး အသုးဝဲၤလီၢ်ခိၣ်သ့ၣ်အတၢ်လီၢ် လၢအမ့ၢ်ဝဲဒၣ် စစ်တောင်းစစ်ဌာနချုပ် မ့ၢ်နီၤ လၢအအိၣ်ဝဲဒၣ်ဖဲမော်လမြိုင်ဝ့ၢ် အကဘီယူၤဒုးသုးသ့ၣ်တဖၣ်ဟဲခးလီၤတၢ်ခံဘ့ၣ် ခးလီၤတၢ်တဘျုးဝီန့ၣ်လီၤ. ဒီးဟဲတၢၤလီၤစ့ၢ်ကီးဒီးမ့ၣ်ပိၢ် လၢန့ၣ်အမဲာ်ညါတကးဘၣ် သုးမီၤစိရိၤလၢအဆီလီၤသးလၢမုၢ်ဒိၣ်တပၤစ့ၢ်ကီးမ့ၢ်နီၤ လၢမုၢ်ဒိၣ်တပၤစ့ၢ်ကီး ခးဃီၤဝဲကျိဖးဒိၣ်လၢအဆၢတတဲာ်ဘၣ်အမဲာ်ညါ ဆှၢထီၣ်စ့ၢ်ကီးအသုးစ့ၢ်ကီးလဲၤလိာ်ပံန့ၣ်လီၤ. တဲဝဲဒၣ် ခီဖျိတၢ်ဒုးကဲထီၣ်အဃိ သဝီဖိအဂၤ 4000 ဘျဲၣ်ဖဲဆီနခွးသဝီပူၤ လီၤဆီဒၣ်တၢ်ဒ်အမ့ၢ်ဝဲဆီနခွးသဝီဖိသ့ၣ်တဖၣ်န့ၣ် အဝဲသ့ၣ်ဃ့ၢ်ထီၣ်တပၢၢ်လၢၤဘၣ်အမဲာ်ညါဒီး ဘၣ်ဃ့ၢ်အိၣ်ကဒုက့ၤဝဲလၢ အသ့ၣ်နီၣ်ကစၢ်ဒၣ်ဝဲဟံၣ်ဖီလာ်တနီၤ ကစၢ်အိၣ်ခူသူၣ်လၢဟံၣ်ကိာ်ပူၤတနီၤန့ၣ်လီၤ. တၢ်ဒုးကဲထီၣ်ဝဲ သ့တနံၤကျၢၤ တုၤလၢဟါလီၤခီ 5 နၣ်ရံၣ်တခီဘၣ်ဆၣ်သနာ်က့ တၢ်ဒုးတကလီၤကယၤတပတုာ်ဝဲဒံးဘၣ်. ဆၢကတီၢ်ခဲအံၤ တၢ်ဒုးတပတုာ်ဒံးဝဲဂ့ၤဂ့ၤဘၣ်အဃိ တၢ်ကပာ်ဂၢၢ်ပာ်ကလၢၤတၢ်ဘၣ်ဒိဘၣ်ထံး ခံခီခံကပၤလၢတၢ် လၢအဝဲပှၤတၢ်ခးလိာ်သးမး ခီပညီပှၤခးသးဘၢၣ်စၢၤနီၤ သုးတကီၢ်သုး တၢ်ပာ်ဖျါထီၣ်တၢ်ဘၣ်ဒိဘၣ်ထံး တၢ်လီၤတံၢ်လီၤဆဲးတသ့ဒံးဘၣ်. ဒီးတကးဒံးဘၣ် မဲာ်ညါလၢကမျၢၢ်တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးအီၤဒ်န့ၣ် တၢ်ဃိထံဝဲလီၤတံၢ်တန့ၢ်ဒံးဘၣ်. ခီဖျိလၢတၢ်ဒုးကဲထီၣ်ဒံးအဖၢမုၢ်အဃိလီၤ. ဘၣ်ဆၣ်သနာ်က့ ဆၢကတီၢ်ခဲအံၤ တၢ်သ့ၣ်ညါဝဲဒၣ်လၢကမျၢၢ်လၢအပိာ်ခွါန့ၣ် ဘၣ်ဒိဝဲဒီးကျိဖးဒိၣ်က့တဂၤ, ဒီးမ့မ့ၢ်ကမျၢၢ်အဟံၣ်န့ၣ် ခီဖျိလၢမီၤစိရိၤ တၢ်ဟဲတၢၤလီၤတၢ်ဒီးကဘီယူၤ ခးဃီၤတၢ်ဒီးကျိဖးဒိၣ်အဃိ ကမျၢၢ်အဟံၣ်န့ၣ် ဘၣ်ဟးဂီၤဝဲဒၣ်ယဲၢ်ဖျၢၣ်လံန့ၣ်လီၤ. ဒီးဆၢကတီၢ်ခဲအံၤ သုးမီၤစိရိၤသ့ၣ်တဖၣ်အိၣ်လၢ ဆီနခွး အိၣ်ဝဲဒၣ်လၢမုၢ်ဒိၣ်မ့ၢ်နီၤ ဆှၢထီၣ်ဝဲအသုးစ့ၢ်ကီးသ့ၣ်တဖၣ်အါအါဂီၢ်ဂီၢ်ဆူ ဆီနခွးဒီးခးဃီၤကျိဖးဒိၣ် လၢအဆၢတတဲာ်ဘၣ်ဒံးအဖၢမုၢ်န့ၣ်လီၤ. အဝဲန့ၣ်ဒုးဆိကမိၣ် ဒီပုၢ်ဒီဝဲၢ်လၢအအိၣ်လၢသုးက့ဃုသ့ၣ်တဖၣ်ကသ့ၣ်ညါလီၤမ့ၢ်နီၤ. ယဆိကမိၣ်အသီ 10 ဒုး တၢ်တခါအံၤကဲထီၣ်သးလၢမဟါကၢၤလံမ့ၢ်နီၤ, လၢပအိၣ်အံၤခီလီၤ 11 သီလံ, သီ 10 ကွဲးလီၤဝဲသီ 10 ဝဲန့ၣ်မ့ၢ်နီၤ. ဒီးတၢ်ဂ့ၢ်တၢ်ကျိၤလၢပိာ်ထွဲထီၣ်အသးဒ်အံၤနီၤ တဲဝဲဒၣ် ကီးတရံးကီၢ်ဆၣ်မ့ၢ်နီၤ, လၢအမ့ၢ်ဝဲကီးတရံးအဝ့ၢ်ပသ့ၣ်ညါလီၤမ့ၢ်နီၤ, လၢဝဲဒၣ် ကီးတရံးကီၢ်ဆၣ်နီၤ, ကီးတရံးအဝ့ၢ်န့ၣ်နီၤ သုးမီၤစိရိၤဒိးန့ၢ်ဘၣ်ဝဲဒၣ်တၢ်ပရၢလၢတဲဝဲဒၣ် KNU စုဒုၣ်စုတီၤဖီလာ် KNLA ဒီးသိၣ်မှံၤသုးသ့ၣ်တဖၣ် ဒီးအသုးမုၢ်သ့ၣ်တဖၣ်ကနုာ်လီၤဒုးဖျိကွံာ် ကီးတရံးဝ့ၢ်တုၤလၢအန့ၣ်အဃိ သုးမီၤစိရိၤသ့ၣ်တဖၣ်စးထီၣ်ကတီၤဆီလီၤအသုးတၢ်ဘံၣ်တၢ်ဘၢအါအါဂီၢ်ဂီၢ် ဒီးပျံၤတၢ်ဖုးတၢ်ဒိၣ်မးန့ၣ်လီၤ တဲဝဲဒၣ်. လၢန့ၣ်အမဲာ်ညါတကးဘၣ်နီၤ တၢ်ပရၢဟးထီၣ်ဝဲဒၣ်လၢတၢ်ကနုာ်လီၤခးဝဲရၤမတံအဝ့ၢ် လၢတၢ်သ့ၣ်ညါဝဲဒၣ်လၢ KNLA စုဒုၣ်စုတီၤဖီလာ် ဘၣ်တၢ်တီၢ်ခိၣ်နမဲလၢ Cobra သုးကျိၤသ့ၣ်တဖၣ်ကနုာ်လီၤခးရၤမတံဝံၤအလီၢ်ခံ လၢကီးတရံးဝ့ၢ်အပူၤစ့ၢ်ကီး KNLA ဒီးသိၣ်မှံၤသုးသ့ၣ်တဖၣ်ကနုာ်လီၤခးဝဲကီးတရံးအဝ့ၢ်စ့ၢ်ကီးအဃိ တဲဝဲဒၣ် ဆၢကတီၢ်ခဲအံၤ ကီးတရံးအဝ့ၢ်ပူၤ ဆူမဲာ်ညါတသီခံသီန့ၣ် ပှၤကနုာ်လီၤခးဝဲအဃိ မီၤစိရိၤသုးသ့ၣ်တဖၣ် ပျံၤတၢ်ဒိၣ်ဒိၣ်ကလဲာ်နီၤ တုၤဒၣ်လဲာ်အဖိအမါဒၣ်လဲာ်ဆှၢက့ၤဝဲဆူဝ့ၢ်ပူၤအိၣ်တနီၤ ဒီးအဝဲသ့ၣ်မီၤစိရိၤသုးသ့ၣ်တဖၣ် နုာ်လီၤဟံးန့ၢ်တၢ်လီၢ်လၢတၢ်လီၢ်အါတီၤဖဲကီးတရံးအဝ့ၢ်ပူၤ တၢ်လီၢ်ဝးဝး ဆီလီၤအသုးတၢ်လီၢ်ဝးဝး တၢ်လီၢ်ထီၣ်ထီ လၢဝ့ၢ်ပူၤ ဝ့ၢ်ကပၤသ့ၣ်တဖၣ် ဒီးဟံးန့ၢ်ဝဲတၢ်လီၢ်ဒ်အမ့ၢ်သုးတးပူၤ ဆီလီၤအါထီၣ်တၢ်ဘံၣ်တၢ်ဘၢ ဒီးဘဲတၢ်လီၢ်သ့ၣ်တဖၣ်မ့ၢ်နီၤ ဆီလီၤအါထီၣ်သုး ဒီးသီခါဖၠၣ်တၢ်လီၢ်ထီၣ်ထီတၢ်လီၢ်ဟီၣ်ကဝီၤသ့ၣ်တဖၣ်ဆီလီၤဝဲအသုး ဒီးပၢၤကီၢ်စခါသ့ၣ်တဖၣ်ဆီလီၤဝဲအသုး ဒီး အဝဲသ့ၣ် ပာ်လီၤဃာ်အသုးတၢ်ဘံၣ်တၢ်ဘၢအါအါဂီၢ်ဂီၢ်စ့ၢ်ကီး တကးဘၣ်အမဲာ်ညါ လၢအသုးတးပူၤစ့ၢ်ကီး ဖဲလါနိၣ်ဝ့ဘၢၣ် အသီ 10 ဟါလီၤခီန့ၣ် အသုးဟဲတုၤအါထီၣ်ဝဲလၢသုးတးပူၤ ကအိၣ်အဂၤ 250 ဂၤဃၣ်ဃၣ် ပှၤလၢပှၤသဝီဖိလၢထံၣ်ထွဲလၢအမဲာ်တဂၤ စံးဘၣ်ဝဲဒၣ် တၢ်ဂ့ၢ်တၢ်ကျိၤဆူ အဝဲဒၣ်တၢ်လုၢ်တၢ်ကစီၣ်န့ၣ်လီၤ. ဆိကမိၣ်ဒီးကပျံၤတၢ်ကဲကဲနီၤ ဒီးဝဲဒ်န့ၣ် သနာ်က့ဒ်ပှၤပၢၤတပၢၤဒ်ပှၤကပၢၤဂၤသ့နီၤ တဲထဲန့ၣ် ဒီပုၢ်ဒီဝဲၢ်ကသ့ၣ်ညါလီၤ. ဒီးပကလဲၤကဒီးဝဲဒၣ်တၢ်ကစီၣ်လၢဘၣ်ဃးဝဲလၢသုးက့သၢတၢ်ဒုးကစီၣ်နီၤ ဒီပုၢ်ဒီဝဲၢ် သုးက့သၢတၢ်ဒုးကစီၣ်ဒ်န့ၣ် အဝဲန့ၣ်တၢ်ကစီၣ်ဝဲဟးထီၣ်ဝဲဒၣ်လၢ အကိးဝဲဒၣ်လၢ သွ့သ့ၣ် တၢ်ဂ့ၢ်တၢ်ကျိၤကွဲးဝဲဒၣ်လီၤမ့ၢ်နီၤ အဝဲဟးထီၣ်ဝဲလၢနပၤမ့ၢ်နီၤ ဘၣ်မနုၤအဃိလဲၣ် အဝဲဒၣ်တၢ်ဒုးကဲထီၣ်နီၤ တၢ်ဒုးကဲထီၣ်အဃိဒီး တဲဝဲဒၣ်လၢသုးမီၤစိရိၤပှၤန့ၣ် သံဝဲဒၣ်ခဲလၢာ်ခဲဆ့န့ၣ် ယဲၢ်ဂၤ ခီပညီပၢၤကီၢ်ခံဂၤသုးသၢဂၤ ဒီးဘၣ်ဒိဝဲဂၤ 10 တၢ်ဂ့ၢ်တၢ်ကျိၤ ဘၣ်ဒိဝဲ sorry ဘၣ်ဒိ 12 ဂၤမ့ၢ်နီၤ ကွဲးဝဲတၢ်ဂ့ၢ်တၢ်ကျိၤဒ်န့ၣ် အဝဲတၢ်လီၢ်န့ၣ် တဲဝဲဒၣ်လၢပကိတၢ်ပၢဟီၣ်ကဝီၤ ခီပညီပကိကီၢ်ခီမ့ၢ်နီၤ ပကိကီၢ်ခီ လၢအမ့ၢ်ဝဲဒၣ်ချၢၣ်လွံၢ်ထူၣ်ကီၢ်ရ့ၣ်လၢ KNU ပၢဝဲချၢၣ်လွံၢ်ထူၣ်ကီၢ်ရ့ၣ်အပူၤ ဒီးအမ့ၢ် KNLA သုးက့သၢတၢ်လီၢ်န့ၣ် တၢ်ပၢဟီၣ်ကဝီၤလၢတၢ်လီၢ်လၢအမ့ၢ်ဝဲ ပစိၤမၠီ ကိးဝဲဒၣ်မ့ၢ်နီၤ ပစိၤမၠီသဝီဒီး အ့ဝ့ အ့ဝၣ် sorry အ့ဝ့ အ့ဝ့ သဝီအကပၤဖဲဖဲန့ၣ်န့ၣ် တၢ်လီၢ်သၢတီၤဘၣ်တၢ်နုာ်လီၤခးဝဲ သုးမီၤစိရိၤတၢ်လီၢ်သၢတီၤဘၣ်တၢ်နုာ်လီၤခးဝဲတဘျီဃီအဃိ သုးမီၤစိရိၤပၢၤကီၢ်သံခံဂၤ အသုးသံသၢဂၤဒီးဘၣ်ဒိဝဲဒၣ် 12 ဂၤန့ၣ်လီၤ. ဖဲလါနိၣ်ဝ့ဘၢၣ် အသီ 10 2023 နံၣ် ကဘၣ်ဝဲဖဲဂီၤခီ 3 နၣ်ရံၣ် တခီအဆၢကတီၢ်နီၤ တၢ်လီၢ်လၢကိးဝဲဒၣ်လၢ အ့ဝၣ်နီၤ အ့ဝၣ်သဝီ အကပၤ ဖဲချၢၣ်လွံၢ်ထူၣ်ဒီးကိးဝဲဒၣ်လၢ မီဒီၣ်အကျဲ မုၢ်ဖီခိၣ် ကိးဝဲဒၣ် ယ့ၣ်ကၠံဆီ အတိၤ သုးမီၤစိရိၤတၢ်လီၢ် ဒီးသုးမီၤစိရိၤတၢ်သမံသမိးတၢ်လီၢ်တတီၤ ဒီးကိးဝဲဒၣ် မလူတဲ မလူတဲ sorry မလူတဲ သုးမီၤစိရိၤတၢ်သမံသမိးအလီၢ်တတီၤ ဒီး သုးမီၤစိရိၤလၢအဆီလီၤအသးဖဲပစိၤမၠီသဝီပူၤတၢ်လီၢ်အါတီၤတဖၣ်မ့ၢ်နီၤ အဝဲဘၣ်တၢ်နုာ်လီၤခးဝဲဒၣ်တဘျီဃီန့ၣ်လီၤ. တဲဝဲဒၣ် တၢ်လီၢ်လၢတၢ်နုာ်လီၤခးဝဲတၢ်လီၢ်သၢတီၤအံၤန့ၣ် သုးမီၤစိရိၤအဂံၢ်အဘါကအိၣ်ဝဲ 100 ဘျဲၣ်ဃၣ်ဃၣ်နီၤ ခီပညီကအိၣ် 120 ဂၤဃၣ်ဃၣ်န့ၣ်လီၤ. တဲဝဲဒၣ် အဝဲ လၢပှၤပၢၢ်ဆၢတၢ်သုးပာ်ဖှိၣ်လၢသုးက့သၢတပၤကွဲးဖျါဝဲဒ်အံၤမ့ၢ်နီၤ ပတၢ်တိာ်လၢပကနုာ်လီၤခးဝဲတၢ်လီၢ်သၢတီၤအံၤ လၢပကထီၣ်ဝဲတုၤလၢအန့ၣ်တဘျီဃီလီၤ. ဘၣ်ဆၣ်သနာ်က့ခီဖျိလၢ ကျိ RPG ဒီးကျိဖးဒိၣ်အဂၤသ့ၣ်တဖၣ် အတၢ်ဂံၢ်စၢ် တၢ်မၤတၢ်တချုးခံနီၢ်သး တၢ်ဂ့ၢ်ကီအိၣ်ထီၣ်အဃိ အဝဲပနုာ်လီၤ အဝဲထီၣ်ဝဲစခါဝဲတန့ၢ်ဘၣ် ဒီးတၢ်ဒုးဒုးယံာ်ဝဲ 1 နၣ်ရံၣ်ဒီးတခီန့ၣ်လီၤ. တၢ်ဒုးယံာ်ဝဲ 1 နၣ်ရံၣ်တခီအတီၢ်ပူၤ ဖဲယ့ၣ်ကၠံဆီအတိၤ က့ၣ်စခါန့ၣ် သုးမီၤစိရိၤ အပၢၤကီၢ်သံဝဲဖဲန့ၣ်ခံဂၤ ဘၣ်ဒိဝဲ 10 ဂၤ မ့မ့ၢ်လၢ မလူတဲ မလူတဲ သုးမီၤစိရိၤအက့ၣ် တၢ်လီၢ်အီၤဒုးန့ၣ် သုးမီၤစိရိၤသံဝဲဒၣ်သၢဂၤ ဒီးအဝဲ သုးမီၤစိရိၤသံဝဲဒၣ်သၢဂၤ ဒီးဘၣ်ဒိဝဲဒၣ်ခံဂၤန့ၣ်လီၤ. တဲဝဲဒၣ် မ့မ့ၢ်လၢပစိၤမၠီ သုးမီၤစိရိၤလၢအအိၣ်ဆီလီၤအသး ဖဲတၢ်လီၢ်ဖဲန့ၣ်သ့ၣ်တဖၣ်န့ၣ်န့ၣ် အဝဲတၢ်သံတၢ်ဘၣ်ဒိတၢ်တသ့ၣ်ညါဒံးဘၣ်နီၤ. တၢ်ဒုးကတီၢ်လၢဘျီဝဲအံၤန့ၣ် မ့ၢ်ဝဲဒၣ် ပှၤလၢလဲၤဒုးဝဲသုးမီၤစိရိၤတၢ်လီၢ်ဘျီဝဲအံၤန့ၣ် မ့ၢ်ဝဲဒၣ် KNLA သုးက့နီၣ်ဂံၢ် 3, BPLA ဒီး PDF သုးပာ်ဖှိၣ်တဖၣ် ပာ်ဖှိၣ်ထီၣ်အသးဒီး မ့မ့ၢ်လၢ PDF တကပၤ ဘၣ်ဒိဝဲဒၣ်ခံဂၤစ့ၢ်ကီးန့ၣ်လီၤ. တဲဝဲဒၣ်မ့ၢ်နီၤ, ကွဲးဝဲတၢ်ဂ့ၢ်န့ၣ်တုၤတုၤန့ၣ်လီၤမ့ၢ်နီၤ. သနာ်က့တၢ်ကစီၣ်တဖၣ်ဒီးလၢ KNU ဖဲန့ၣ်တထံၣ်လၢဟးထီၣ်ဒံးဘၣ်မ့ၢ်နီၤ, ဟးထီၣ်ဆိဝဲဒၣ်တၢ်ကစီၣ်လၢတနံၤလၢအဂၤသ့ၣ်တဖၣ်လံ. အဃိဒီးတၢ်ဂ့ၢ်တၢ်ကျိၤမ့ၢ်ကစဲးလဲၤကဒီးသးဒ်လဲၣ်, ဒီးလၢသုးက့ 6 တကပၤတၢ်ဒုးတဖၣ်တၢ်အိၣ်သးကမၤသးဒ်လဲၣ်, အဂ့ၢ်အကျိၤ ဒီးသုးလၢအပၣ်ဃုာ်လၢပှၤကျါမ့ၢ်လဲၤတၢ်ဒုးသကိးတၢ်မ့ၢ်ဂ့ၤ ပၣ်ဝဲဖုဝဲဖု, တၢ်မ့ၢ်ပာ်ဖျါထီၣ်ကွဲးဖျါထီၣ်အမံၤအသၣ်ခဲလၢာ်ဒီး ကပာ်ဖျါထီၣ်န့ၢ်က့ၤဒီပုၢ်ဒီဝဲၢ်ခဲလၢာ်ခဲဆ့မ့ၢ်နီၤ. ဆၢကတီၢ်ခဲအံၤ ခီဖျိလၢ ဒ်တၢ်ကွဲးအသိးဒီး ယတဲဒ်တၢ်ကွဲးအသိးလီၤမ့ၢ်နီၤ. ပှၤမ့ၢ်ကွဲးလီၤမ့ၢ်ပၣ်ဝဲဖုဝဲဖုဒီး ကွဲးလီၤ တဲကိးဖုကိးဖု, မ့ၢ်တကွဲးလီၤဝဲဘၣ်ဒီး ဖဲပၣ်ဒူၣ်ဒီးဘၣ်ဖးလီၤဖဲပၣ်ဒူၣ်န့ၣ်မ့ၢ်ဧါ. သနာ်က့ဒ်လဲၣ်ဒ်လဲၣ်ဒီး ပှၤလၢနၢ်ပၢၢ်တၢ်လၢအထီဒီး တၢ်လၢ စစ်ဆင်ရေးဒီး မဟာဗျူဟာ စစ်ဆင်ရေးဒီး သုကနၢ်ပၢၢ်လီၤမ့ၢ်နီၤ, ထဲန့ၣ်မ့ၢ်နီၤ. ခီပညီဒုးယၤရဲၣ်ကျဲၤလၢတၢ်ဘံၣ်တၢ်ဘၢတပၤဒီး အကအိၣ်ဝဲလီၤမ့ၢ်နီၤ. ဒ်လဲၣ်ဒ်လဲၣ်ဂ့ၤ ဒီပုၢ်ဒီဝဲၢ် အဝဲအိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ. အဝဲ ပကကွၢ်လၢတၢ်ကစီၣ်တၢ်အိၣ်သး တၢ်ဂ့ၢ်တၢ်ကျိၤမ့ၢ်စဲးပာ်ဖျါထီၣ်ကဒီးသးဆူမဲာ်ညါဒီးန့ၣ် ကစဲးပာ်ဖျါထီၣ်န့ၢ်က့ၤဒီပုၢ်ဒီဝဲၢ်လၢခံတပတီၢ်န့ၣ်လီၤ. အဃိတၢ်န့ၣ် လၢတၢ်န့ၣ်အဃိဒီး အဝဲဒၣ် ဟါညါအံၤ ကပတုာ်ပာ်စၢၤ ယတၢ်ကစီၣ်ထဲထဲအံၤလီၤမ့ၢ်နီၤ. အဝဲမ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်ယတၢ်ဆၢဂ့ၤသုန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ. နၤလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးနီၤ.